ဟးလၢဖံဖံသးပှၢ်တဂၤအံၤအိၣ်နီၤ, ဖံတဂၤအိၣ်တဂၤလီၤနီၤ, ဖံဖံတဂၤအိၣ်တဂၤလီၤ. အဃိန့ၣ် ဒ့မုၣ် ဒ့မုၣ် ဘီၣ်ဘီၣ် ဘီၣ်ဘီၣ်ဘၣ် ဒ့မုၣ်ဃဲဃဲဖိဒၣ်န့ၣ် လၢဆှၢယိၤအီၤစံးတၢ်မၤစၢၤတၢ်မၤဘူၣ်မၤတီၢ် သူၣ်ကဲသးပှၢ် ပှၤမုၣ်ကမဲဖိဃဲ အဃိန့ၣ် ယအဲၣ်ဒိးဟ့ၣ်လီၤမၤစၢၤဖံဖံ တၢ်အဲၣ်ပှဲၤဒီးပှဲၤစ့ၢ်ကီး တၢ်တအီၣ်တဆံးတက့ၢ်မးနီၤဖံနီၤ. ဟဲပှ့ၤန့ၢ်ဘံတၢ်လံ တဘၣ်နီတမံၤဘၣ်ဖံဖံ ဘၣ်ဒီး ဖိဒိၣ်မုၣ်ဖိဒီး အိၣ်လၢကီၢ်ချၢန့ၣ် မၤစၢၤဝဲဒၣ်ပှၤမုၣ်ကမဲဖိဃဲ ခီနီၤဖံနီၤ ယအဲၣ်ဒိးဟ့ၣ်နၤလၢ က့ၤမၤဘူၣ်တဘၣ်အံၤနီၤဖံနီၤ လဲၤပှ့ၤအီၣ်ဒၣ်အီၣ် မ့ၢ်မ့ၢ် တၢ်ဘျုးဖးဒိၣ်လီၤနီၤ ဖံဆၢဂ့ၤဆၢဝါက့ၤ ဒ့ဒ့မုၣ် ဒ့ဒ့မုၣ်လၢ ယွၤတၢ်မၤစၢၤတၢ်မၤဘူၣ်မၤတီၢ်န့ၣ်နီၤ ဖံ ယအဲၣ်ဒိးဟ့ၣ်စ့ၢ်ကီးနၤလၢတၢ်မၤဘူၣ်မၤတီၢ် ဒီးဘၣ်နီတမံၤဘၣ်ဖံ နီၤဖံနီၤ တၢ်ဘျုးဖးဒိၣ် မ့ၢ်မ့ၢ်မ့ၢ် တၢ်ဘျုးဖးဒိၣ်ဖံ ယွၤဆိၣ်ဂ့ၤ ဒ့မုၣ်ဝဲန့ၣ်ထံၣ်ဘၣ်နီၤ.